ကဲ နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယဟဲတုၤဝဲဒၣ်လၢမဲတီထံကျိနံၤတဘျီကဒီးလံ. ယဟဲတၢ်တဘျီညါအံၤန့ၣ်ဒီး ဒ်သိးဒီးဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်တဖၣ်အိၣ်လၢယကပၤအသိးလီၤ. ယဆိကမိၣ်သးလၢတလိၣ်တဲအါလၢၤဘၣ်နီၤ, လၢတၢ်လီၢ်ခံန့ၣ်အိၣ်ဒီးဘုဘ့ၣ်ဘုသးသ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ထံၣ်လီၤန့ၣ် သ့ၣ်ညါဝဲဒၣ်လီၤနီၤ လၢယဟဲမၤမတၤဒ်လဲၣ်. တၢ်ဃိဒၣ်န့ၣ် တဘျီညါအံၤဒီး ယကပာ်ဖျါထီၣ်ဆိပာ်စၢၤ ပှၤလၢအသူၣ်ဂ့ၤသးဝါ ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်တစဲးဖိနီၤ. ဘၣ်တၢ်သ့ၣ်ညါဧါ. ပှၤလၢအမၤစၢၤသုန့ၣ်နီၤ, ပှၤလၢအမၤစၢၤသုန့ၣ်နီၤ ပှၤလၢအတီခိၣ်ရိၣ်မဲ ပှၤလၢအဟးထၢကျိၣ်ထၢစ့န့ၣ် ပကိးဝဲဒၣ်အမံၤလၢတၢၣ်လၢၣ်နီၤ, တၢၣ်လၢၣ်ဒီးအတမူဒီးအတကိးသ့ၣ်တဖၣ်န့ၣ်နီၤ အဝဲဒၣ်မၤစၢၤသကိးဝဲဒၣ်သုလၢတၢ်တဘျီညါအံၤနီၤ. ပှၤဖှီၣ်ပှၤနးခဲလၢာ်န့ၣ် ဒီးသၢဖျၢၣ် အမၤစၢၤဝဲဒၣ်လၢမဟါတဖျၢၣ်လံနီၤ, မဟါတဖျၢၣ် ဒီးတနံၤညါအံၤသၢဖျၢၣ်န့ၣ်ဒီးကဲဝဲဒၣ်လွံၢ်ဖျၢၣ်နီၤ. အဃိသတးဒီးန့ၣ်နီၤ အဝဲတၢၣ်လၢၣ်န့ၣ် အအိၣ်ဝဲဒၣ်လၢတၢ်လီၢ်န့ၣ် ပကိးဝဲဒၣ်လၢ Milwaukee နဝဘျီယၤ Milwaukee တမ့ၢ်မဲၢ်ဝါခံဘၣ်နီၤ, အဝဲဒၣ်လၢ state န့ၣ် ပကိးဝဲဒၣ်လၢ Wisconsin လၢကီၢ်အမဲရကၤနီၤ. အဝဲဒၣ်ဆှၢမၤစၢၤဝဲဒၣ်သုန့ၣ်နီၤ တဒၢးတဖျၢၣ်န့ၣ် လီၤလၢဝဲဒၣ်စ့ 25,000 ပီၢ်အပှ့ၤနီၤ. ဒ်သိးဒီးသုထံၣ်လၢတၢ်လီၢ်ခံအံၤလီၤနီၤ, အိၣ်ဝဲဒၣ်ဆီဒံၣ် အိၣ်ဝဲဒၣ်မါမၣ် အိၣ်ဝဲဒၣ်သိ အိၣ်ညၣ်ဒၢး အိၣ်ဆိကမိၣ် အိၣ်အံသၣ် အိၣ်တပဲနီၤ အိၣ်ဒီးဟုသးနီၤ. ဒၢးတဖျၢၣ်န့ၣ် လီၤလၢဝဲဒၣ် 25,000 ပီၢ်ပှ့ၤ အဃိသတးဒီးန့ၣ်ဒီး ကဲဝဲဒၣ်ဒီးသၢဖျၢၣ်အဂီၢ်ဒီးတကးဒံးစ့ၢ်ကီးဘၣ်နီၤ. လၢပကပာ်ခံဂၤန့ၣ် ကဲဝဲဒၣ်ပှၤ handicap နီၤ, ပှၤခီၣ်ဟးဂီၤနီၤ. ဝံသးစူၤမၤဖျါထီၣ်ခီၣ်တစဲးဖိနီၤ. အဝဲဒုး မၤဖျါထီၣ်ခီၣ်လၢဖုၣ်တပၤကဲထီၣ်ဘၣ်, ထုးထီၣ်ဖျါခီၣ်လၢဖုၣ်တပၤဒုး အဝဲဒၣ် အမုၣ်ကနီၤလၢကီၢ်ချၢထံၣ်ဃီၤတၢ်ဒုးသးတက့ၢ်ဝဲ. အဃိသတးဒီးန့ၣ် ပဟဲမၤစၢၤဃုာ်စ့ၢ်ကီးဒီး အဝဲဒၣ် ပှၤလၢအခီၣ်တူာ်ခံဂၤနီၤ, တဲညီလိၤလိၤယဲန့ၣ် ပှၤကနၣ်မုာ်ဂၤသနီၤ, တမ့ၢ်တဲဆူးတဲဆါဘၣ် တဲတၢ်တၢ်ကါန့ၣ်လီၤနီၤ. အတူာ်ဒီးဘၣ်တဲလၢအတူာ်လီၤနီၤ, တူာ်မ့ၢ်တဲလၢတတူာ်ဘၣ်ဒုး တမ့ၢ်တၢ်ဂ့ၤဘၣ်နီၤ. ခဲကီးအဝဲန့ၣ်ကဲတၢ်လံၣ်တၢ်လီဖးဒိၣ်တခါလီၤ. အဃိသတးဒီးန့ၣ် ပစံးဘျုးစံးဖှိၣ်ဘၣ်တၢၣ်လၢၣ်ဒီးအတမူအတကိးသ့ၣ်တဖၣ်ဒိၣ်မးနီၤ. ကဲနဲဒၣ်ပှၤကိးနမံၤယါလဲၣ် ဒိၣ်မုၢ်ပှၢ် မၣ်ဝါနီၤ, နဲနအိၣ်သဝီမတၤဒ်လဲၣ် လၢထံကဟီနီၤ, ထံကဟီန့ၣ် အဟီလံဧါ အခါအံၤတဟီဒံးဘၣ်, အတဟီဒံးဘၣ်. ကဲနီၤ တိၢ်ခိၣ်တဂၤန့ၣ် လၢထံကဟီ ခံဂၤတဂၤန့ၣ်ဒၣ်နမံၤယါလီၤ နီၢ်ခုမုၣ်, နီၢ်ခုမုၣ် ကိညါက့ၤ ခုခွါဒ်တညီဘၣ်တၢ်ခါန့ၣ်, နအိၣ်သဝီမတၤဒ်လီၤန့ၣ် ထံကဟီက့ၤလီၤနီၤ. ကဲလၢသၢဂၤတဂၤန့ၣ်ဒၣ်မ့ၢ်ဒိၣ်မုၢ်ပှၢ် နီၢ်မုၣ်ကျဲၣ်နီၤ, နအိၣ်သဝီထံကဟီက့ၤလီၤ. ပှၤတရၢပှၤထံကဟီလဲၤလဲၤနီၤ ဘၣ်ဒီးမုၣ်ကနီၤခါန့ၣ် ယၤဒုးဒိၣ်တၢ်ဂ့ၤနးတက့ၢ် ပှၤဒူၣ်ယပှၢ်ဂီၢ်. ကဲလၢနဲဒၣ်တဂၤဃီမ့ၢ်နမံၤယါလီၤ စီၤတိနီၤ, စီၤတိန့ၣ် နအိၣ်သဝီမတၤလဲၣ် ဝၣ်မံၤကျါ, ဒီးနဲတၢ်အလီၤမၢ်တခါန့ၣ် မ့ၢ်လၢမတၤဒုးအဃိလဲၣ်နၤ တဲတဘၣ်က့ၤဘၣ်တၢ်လၢဟးဃိ လဲၤဃုအီၣ်ဃးအီၣ်နီၤ, လဲၤဃုအီၣ်ဃးအီၣ်လီၤဒီး လီၤမၢ်လီၤညီတပၤ တၢ်မုၣ်ကနီၤဃိန့ၣ်ဒီး ကဲလၢနဲဒၣ်မ့ၢ်ပှၤကိးနမံၤယါလီၤ ဆံၣ်တ့ၣ်, ဆံၣ်တ့ၣ်န့ၣ် အဝဲဒၣ်နခီၣ်လီၤမၢ်တပၤယ့နီၤ, လီၤမၢ်လၢမတၤဒုးအဃိဒီးလီၤန့ၣ် လီၤမၢ်လၢဟးဃုအီၣ်ဃးအီၣ်, ဟးဃုအီၣ်ဃးအီၣ်, ဟးဃုအီၣ်ဃးအီၣ်အဃိလီၤနီၤ. အဝဲန့ၣ်မ့ၢ်ဝဲဒၣ် ခဲလၢာ်န့ၣ်ယဲၢ်ဂၤနီၤ, ခီပညီန့ၣ် ပဟဲဟ့ၣ်လီၤဘုသးသၢဂၤနီၤ, ခီပညီဒီးသၢဖျၢၣ်မ့ၢ်ဘျီန့ၣ်ဒီး အဝဲဒၣ်လၢ handicap န့ၣ် အဝဲဒၣ်ခံဂၤနီၤ. အဃိသတးဒီးန့ၣ်ဒီး လၢသုကျါန့ၣ် အဲၣ်ဒိးကတိၤစံးဘျုးက့ၤတၢၣ်လၢၣ်ဂၤဂၤဧါ နဲဒၣ် စံးဘျုးဘၣ်စဲးဖိတၢၣ်လၢၣ်, ဟဲဒိၣ်မ့ၣ်ပိၢ်စဲးဖိ, ခဲကီးသီၣ်ဘၣ်. ဒီးမိၢ်ဒီးပၢ်ဒီးပုၢ်ဒီးဝဲၢ်ဒီးသုမ့ၢ်သုဘၣ်ဖိသ့ၣ်တဖၣ်ဂီၤ, လၢပှဲၤပှဲၤခုၣ်ခုၣ်လၢ်လၢလိၣ်တၢလိၣ်တၢ ကဲဘၣ်လၢပှၤကညီဒိၣ်ထီၣ် ပှၤကညီအိၣ်ဖျိၣ်အိၣ်ကဘၣ်ဒီးတၢ်လၢတၢ်ပှဲၤ, ဒီးကျိၣ်ဒီးစ့ဒီးထူဒီးလၢမၤဘၣ်စၢၤပှၤအါဆူညါဆူညါ ဒ်သိးကလဲၤထီၣ်လဲၤထီဒီးမိၢ်ဒီးပၢ်ဒီး အိၣ်ခုၣ်အိၣ်ကဘၣ်ဘၣ်လၢလၢပှဲၤပှဲၤ လိၣ်တၢလိၣ်တၢ မၤပူၤထီၣ်ဘၣ်လၢထဲထဲဂ့ၢ်ကိးဒံကိးဂၤလၢကီတက့ၢ်. ထုကဖၣ်ဖးယုာ်ညါနီၤ, ဘျံးဂ့ၤမးလီၤနီၤ, ပှၤတၢ်သးထီၣ်လၢသီၣ်န့ၣ် တုၤလၢကတၢၢ်န့ၣ် လီၤဂာ်တသးအိၣ်ထီၣ်ထံၣ်ဘၣ်စံးတဲနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤပှၤ. ကဲနီၤ, မ့မ့ၢ်လၢအဝဲခံဂၤန့ၣ် ယကဟ့ၣ်လီၤဆိပာ်စၢၤ အဝဲဒၣ်တဂၤယဲၢ်ကီၢ်နီၤ, အဝဲဒၣ် တၢ်ခံဂၤန့ၣ် ပှၤမၤစၢၤတၢ်န့ၣ် အဝဲမ့ၢ်လၢတၢၣ်လၢၣ်က့လီၤ, တၢၣ်လၢၣ်ကဲပှၤလၢအမၤစၢၤတၢ်က့လီၤ. အဝဲဒၣ်မၤစၢၤသု လၢပှၤထံတူာ်ခီၣ်ကါအဂီၢ်န့ၣ်ဒီး တဂၤယဲၢ်ပီၢ်တဲဝဲဒၣ်နီၤ, အဃိသတးဒီး ယဆိကမိၣ်လၢသုကသ့ၣ်ညါလံ, ဟ့ၣ်လီၤညါက့ဖဲဖဲဃီနီၤ, ကဲတရၢကံစဲးဖိမံၤညါန့ၣ်ခီ, ဝဲသုဆိၣ်ဂ့ၤတဲာ်နီၤ, ဝဲစုဘၣ်ဘၣ်ဒီးစုဖံးစုမၤဘၣ်န့ၣ် ဟဲဒိဝဲမ့ၢ်ဘူးစဲးဖိနၤ, တဲာ်ထီၣ်လၢကၠီယၤ ပှၤတီၢ်ယုၢ်လၢ်ဒီးနစုတခါအံၤ, တၢ်မ့ၢ်ကၠိကၠိနတၢ်တနုာ်လၢၤဘၣ်ပှၤရၢတခါအံၤ, ကဲ တိခိၣ်တဂၤ ခံဂၤတဂၤ ကဲ တရံးကဲးဖိက့ ပှၤအံၤတဂၤနာ်က့ဒ်တလီၤဆီက့ဘၣ်ပှၤရၢ က့သးဆူၣ်ဘၣ်ပှၤဒူၣ်အံၤ, အံၤတဂၤလီၤသွီပၠးနီၣ်ဆိဒီးနတၢ်ဒ်ဘၣ်ဘိမ့ၢ်ဘၣ်နီၤ, အဝဲအံၤန့ၣ် မ့ၢ်ဝဲဒၣ် အဝဲဒၣ်တၢၣ်လၢာ်ဒီးတမူတကိးသ့ၣ်တဖၣ်တၢ်မၤစၢၤသုသ့ၣ်တဖၣ်နီၤ, တကတၢၢ်ဒံးဘၣ်, ယဒ့ခွါတဂၤန့ၣ် ကဲဒိးန့ၢ်ယၤအဂီၤတက့ၢ်ဖိ, ယဒ့ခွါတဂၤန့ၣ် ပကိးအမံၤလၢကျိၣ်သီၣ်မုၣ်နီၤ, ကျိၣ်သီၣ်မုၣ်အဃိသတးဒီး အဝဲဒၣ်ဟဲပိာ်ယခံ အဝဲဒၣ်ဟဲက့ၤလၢကီၢ်ချၢ ပကမၢအဝဲဒၣ်တဲလီၤအကစၢ်ဂ့ၢ်ကျိၤတက့ၢ်ဖိ, ကဲ ဟဲလၢက့ၢ်ဖိ, ကဲဒ့ခွါန့ၣ်ဒၣ်ပှၤကိးနမံၤလၢကျိၣ်သီၣ်မုၣ်နီၤ, ကျိၣ်သီၣ်မုၣ် နအိၣ် state နအိၣ်ဝ့ၢ်မတၤဒ်လဲၣ်, ယအိၣ်လၢ state န့ၣ် Kentucky မ့ၢ်နီၤ, ယအိၣ်လၢမ့ၢ်ဒၣ် Owensboro မ့ၢ်နီၤ, Owensboro Kentucky ဒီးတနံၤညါအံၤန့ၣ် လီၤဂာ်ဘၣ်ယၤလၢနတဲနအိၣ်ဒီးတၢ်ဟ့ၣ်လၢ အဝဲပဒိၣ်မုၢ်ပှၢ်ဒိၣ်ဖုပှၢ် ယဲၢ်ဂၤအံၤအဂီၢ်တနီၤစ့ၢ်ကီးနတဲနီၤ, နကဟ့ၣ်အီၤမတၤဒ်လဲၣ် နတဲပၠးသ့ယၤ, တနံၤအံၤဆိကမိၣ်ဟ့ၣ်တၢ်ဟ့ၣ်ဒ်တအိၣ်အါမ့ၢ်နီၤ, ဟ့ၣ်လီၤဖဲစံးဖိ မ့ၢ်လၢတအါတဂီၢ်မ့ၢ်နီၤ ဖဲတဂၤတမၢဖိထဲလီၤမ့ၢ်နီၤ, ပှၤပတဂၤဧၢ နတၢ်န့ၣ်ဒုးန့ၢ်ကစ့တဂၤတမၢအိၣ်ဘၣ်ဒီးဘုသး နတၢ်န့ၣ်ပၢ်ပၢ်ပၢ်, တဘီၣ်တလီၢ်ဘၣ် တၢ်ဘျုးတၢ်ဖှိၣ်ဖးဒိၣ်လီၤ ကဲ မ့ၢ်ယနီၢ်ဟ့ၣ်လီၤဃီ, ကဲ အဝဲအံၤတိခိၣ်တဂၤ, မနၤမ့ၢ်မံမီၢ်တၢ်မုာ်ယၤနၤ ဟါ မ့ၢ်ဘၣ်က့ၤမၢယၤအံၤ, ပှၤန့ၢ်ဘၣ်ဒီးတဂၤတမၢဒီး ပှၤလၢတဟဲလၢတၢ်တနံၤညါဘၣ် ယတဲနၤစိလၢကၠီလီၤ, မ့ၢ်ယကးကီဘၣ်, မ့ၢ်ယဒိၣ်န့ၢ်တဂၤတမၢယဲၢ်ပီၢ်ထး, အအံၤတဂၤအံၤခီန့ၣ် န့ၢ်ဝဲဒၣ်ဘုသးပှ့ၤခံမၢယဲၢ်ပီၢ်ဒီး က့တမၢတကဲဝဲဒၣ်တဂၤန့ၣ် သၢမၢယဲၢ်ပီၢ်ညါ, နီၢ်တၢ်ဃိဒီး ယကးလိာ်ကွဲသုမနၤမ့ၢ်သုမံမီၢ်တၢ်မုာ်ကၢ်ကံညါ တနံၤညါညါသးသးကန့ၢ်ဘၣ်က့လီၤ ကန့ၣ်တအိၣ်ဘၣ်နီၤ, OK နီၤ အဝဲအံၤန့ၣ် ပဘၣ်စံးဘျုးက့ၤနီၤ ပဒ့ခွါနီၤ ကျိၣ်သီၣ်မုၣ်ဒိၣ်မးလၢအဝဲဒၣ်ဆီၣ်ထွဲမၤစၢၤကဒီး နီၤ ပှၤလၢအဟဲဟံးတၢ်မၤစၢၤတနံၤညါအံၤဒီး တဂၤတမၢကဒီးလၢစ့ယိၤ တမ့ၢ်လၢစ့ပယီၤဘၣ်နီၤ, စ့ယိၤထးထါလီၤ. အဃိသတးဒီးအဝဲန့ၣ် ယတဲလိၤလိၤလီၤ ကဲတၢ်ဆိၣ်ဂ့ၤ ကဲတၢ်ဆိၣ်ဝဲလၢသုဂီၢ်ဖးဒိၣ်ညါ, နီၤ တၢ်တခါန့ၣ် ယဲဒၣ်မးန့ၣ် တပာ်လၢသုကျါနီၢ်ဆိဘၣ်, ပှၤယသးဆံးက့ၤက့ၤ OK နီၤ အဝဲန့ၣ် ပတဲလၢခိၣ်တဲလၢကွဲလီၤသးတၢ်လီၤနီၤ. အဃိသတးဒီး အဝဲအံၤန့ၣ် ပစံးဘျုးဘၣ်က့ၤတၢၣ်လၢာ်ဒီးတမူတကိးသ့ၣ်တဖၣ် ဒီးပစံးဘျုးဘၣ်စ့ၢ်ကီးပဒ့ခွါကျိၣ်သီၣ်မုၣ် နီၤ လၢတၢ်မၤစၢၤလၢတနံၤညါန့ၣ်လီၤ. မၤကတၢၢ်က့ၤတၢ်ဂီၤမူသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.